တဟါညါအံၤကစၢ်အကလုၢ်ကထါတတီၤ ဒ်မ့ၢ်ကပပုၢ်ဒ့မုၣ် ဖးဖျါထီၣ်တ့ၢ်လံ ဖဲလံာ်တၤနံးယ့လးအဆၢဒိၣ် 6 အဆၢဖိ 23, လံာ်တၤနံးယ့လးအဆၢဒိၣ် 6 အဆၢဖိ 23 န့ၣ်လီၤ. ကစၢ်အကလုၢ်ကထါ တၢ်ကွဲးအသးအသိးန့ၣ်ဒီး ယပာ်လီၤယဲတၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် စီၤတၤနံးယ့လးပူၤဖျဲးလံ. စီၤတၤနံးယ့လးပူၤဖျဲးလံ. မ့မ့ၢ်လၢပယီၤကျိာ်န့ၣ် ဒံယေလ လွတ်မြောက်ပြီ. ယဖး တၤနံးယ့လးအဆၢဒိၣ် 6 ဒီးတဆၢညါန့ၣ်ဒီး ယသ့ၣ်နီၣ်ထီၣ်က့ၤ သူၣ်ဘီၣ်သးစၢ်သ့ၣ်တဖၣ် ဒ်စီၤတၤနံးယ့လး အဝဲဒၣ်ထူၣ်ဖျဲး မ့တမ့ၢ်ဘၣ်ဒီးပူၤဖျဲး လၢတၢ်မၤအၢမၤသီအီၤ ဒ်အမ့ၢ်ဘၣ်တၢ်တ့ၢ်လီၤအီၤ လၢခ့ယုၢ်အပူၤဒီး ပူၤဖျဲးထီၣ်က့ၤအသိး, တနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲး လၢပအိၣ်လၢဖဲအံၤမ့ၢ်ဂ့ၤ, ပအိၣ်လၢထံဂုၤကီၢ်ဂၤမ့ၢ်ဂ့ၤ, ယနာ်သပှၢ်ကတၢၢ်လၢပကအိၣ်ဒီးတဂၤလၢ ပတၢ်ကီတၢ်ခဲ, ပတၢ်လဲၤခီဖျိ လၢအစၢဃာ်ပှၤ, လၢအဆီၣ်သနံးဃာ်ပှၤ တဂၤတမံၤတဂၤတမံၤန့ၣ်လီၤ. အဃိဒီး ဘၣ်သ့ၣ်သ့ၣ် ပဝဲလၢပအိၣ်လၢဖဲအံၤအကျါ အါတၢ်တၢ်တက့ၢ်, ပကဃုကျဲဒ်သိးဒီး ပကထူၣ်ဖျဲး မ့တမ့ၢ်ဘၣ်ဒီး ပကပူၤဖျဲး လၢတၢ်အၢတၢ်သီသ့ၣ်တဖၣ်အံၤအပူၤန့ၣ်လီၤ. အဃိဒီး တဟါညါအံၤ ပကဟံးန့ၢ်မၤလိသကိး စီၤဒၤနံးယ့လးအတၢ်အိၣ်မူ, ဒီးပကမၤလိအီၤဖုၣ်ဖုၣ်ဖိလီၤ. တၢ်ဂ့ၢ်အခိၣ်တီ, တၢ်ဂ့ၢ်အခိၣ်တီ ယကတဲကဒီးအသီတဘျီ, စီၤဒၤနံးယ့လးပူၤဖျဲးလံ. စီၤဒၤနံးယ့လးပူၤဖျဲးလံ. တၢ်နီၤဖးကအိၣ်ဝဲဒၣ်သၢဘီန့ၣ်လီၤ. တၢ်နီၤဖးတၢတဘီန့ၣ် စီၤဒၤနံးယ့လး ဒ်သိးဒီးအဝဲဒၣ်ကပူၤဖျဲး လၢတၢ်အၢတၢ်သီတမံၤအဂီၢ်န့ၣ်, အဝဲဒၣ်တၢ်အဆိကတၢၢ်တမံၤနီၤ, တၢ်ဂ့ၢ်တၢတဘီ လၢပထံၣ်ဘၣ် ဒီးပဖးဘၣ်အတၢ်အိၣ်မူန့ၣ်မ့ၢ်တၢ်မနုၤလဲၣ်. တၢ်ကီတၢ်ခဲသ့ၣ်တဖၣ်အံၤန့ၣ် တထံၣ်ဝဲဒ်တၢ်ကီတၢ်ခဲဘၣ်. အန့ၣ်မ့ၢ်အတၢ်ဂံၢ်ဆူၣ်ဘါဆူၣ်နီၤ. တၢ်ကီတၢ်ခဲသ့ၣ်တဖၣ်န့ၣ် တထံၣ်ဝဲဒၣ် တပာ်ဝဲဒၣ်ဒ်တၢ်ကီတၢ်ခဲအဃိသတးန့ၣ်ဒီး ပထံၣ်ဘၣ် လၢအဝဲဒၣ်ပူၤဖျဲးန့ၣ်လီၤ. ပမ့ၢ်ကွၢ် စီၤဒၤနံးယ့လးမ့ၢ်ပှၤတဂၤလၢကူၣ်ဘၣ်ကူၣ်သ့, ကစၢ်ယွၤဟ့ၣ်အီၤ တၢ်ကူၣ်ဘၣ်ကူၣ်သ့ ဆံဆဲၣ်ဆး, တမ့ၢ်ပှၤကညီဟ့ၣ်အီၤဘၣ်, ကစၢ်ယွၤဟ့ၣ်အီၤ, ဒီးပမ့ၢ်က့ၤကွၢ်က့ၤလၢ ကီၢ်ဘၤဘူလိၣ်, တမ့ၢ်အထံကီၢ်ဘၣ်, အဝဲမ့ၢ်ဒၣ်ပှၤတမှံၤလီၤ, ဘၣ်လဲၤအိၣ်လၢဒ်ပှၤတမှံၤလီၤ, ဘၣ်ဆၣ်သနာ်က့လၢကီၢ်ဘၤဘူလိၣ် အဝဲပတမ့ၢ်တီနံပှၤအဆံးဘၣ်, အဝဲစ့ၢ်ကီး ဆရာကြီး လီၤ. စီၤဒၤနံးယ့လး အိၣ်လၢပှၤထံပှၤကီၢ်နာ်က့ မ့ၢ်ဝဲဒၣ် ဆရာကြီး တဂၤလီၤ. အဃိဒီး ဒ်အမ့ၢ်ဝဲဒၣ်သရၣ်ဖးဒိၣ်တဂၤ ပှၤကူၣ်ဘၣ်ကူၣ်သ့ဖးဒိၣ်တဂၤအသိးန့ၣ်ဒီး, တုၤမ့ၢ်နလဲၤအိၣ်လၢပှၤထံပှၤကီၢ် နမ့ၢ်ဖျဲး နမ့ၢ်ကူၣ်ဘၣ်ကူၣ်သ့န့ၣ် နဆိကမိၣ်သ့လီၤ. ပှၤလၢအဲၣ်ဒိးယူလီၤအီၤ, ပှၤလၢအဲၣ်ဒိးမၤလီၤပှီၢ်ကွံာ်အတၢ်လီၢ်တၢ်လၤ, ဒီးပှၤလၢအဲၣ်ဒိးမၤဟးဂီၤအတၢ်အိၣ်မူအိၣ်ဝဲဒၣ်အါမး ပသမၢအလီၢ်တအိၣ်ဘၣ်. အအံၤတလိၣ်ပကွၢ်ယံာ်ယံာ်ဘၣ်. ပမ့ၢ်ကွၢ်လၢပကပိာ်ကပၤ လၢတၢ်အိၣ်တၢ်ဆိးတၢ်အိၣ်သးသ့ၣ်တဖၣ်န့ၣ် ပသ့ၣ်ညါလီၤ. တုၤမ့ၢ်နမ့ၢ်ပှၤတဂၤလၢအစဲးနီၤန့ၣ် ပှၤကွၢ်နၤတလိၤဘၣ်. ပယီၤဖိတဲဝဲဒၣ် အတိုက်အခိုက် အမျိုးမျိုးရှိတယ်. ဘၣ်ဆၣ်သနာ်က့ဒီး အဝဲဒၣ်တပျံၤဝဲဘၣ်, အဝဲဒၣ်တပျံၤဝဲဘၣ်, တပျံၤဝဲဘၣ်. ပမ့ၢ်ကွၢ်လၢလံာ် 2 တံၤမသ့း အဆၢဒိၣ် 3 အဆၢဖိ 12, လံာ် 2 တံၤမသ့း အဆၢဒိၣ် 3 အဆၢဖိ 12 န့ၣ် ကစၢ်အကလုၢ်ကထါ ကတိၤတၢ်ဒီးပှၤဒ်လဲၣ်. 2 တံၤမသ့း အဆၢဒိၣ် 3 အဆၢဖိ 12 တဲဝဲဒၣ် ဒီးမ့ၢ်မးကယဲၢ်ပှၤလၢအသးအိၣ်လၢအကမူဝဲလၢတၢ်ယူးယီၣ်ယွၤလၢယ့ၣ်ၡူးခရံာ်အပူၤခဲလၢာ် ကဘၣ်တၢ်မၤနးမၤဖှီၣ်အီၤလီၤ. စီၤဒၤနံးယ့လးသ့ၣ်ညါဝဲ, မ့ၢ်လဲၤတၢ်လၢတၢ်မ့ၢ်တၢ်တီ မ့ၢ်လဲၤတၢ်ဒီးကစၢ်ယွၤန့ၣ် တၢ်သ့ၣ်တဖၣ်အံၤကဘၣ်လဲၤခီဖျိဝဲန့ၣ်သ့ၣ်ညါဝဲ. အဃိဒီး အဝဲဒၣ်တၢ်ပျံၤတၢ်ဖုးသ့ၣ်တဖၣ်အံၤန့ၣ် သ့ၣ်ညါဆိပာ်ပြီးသားလီၤ. အဃိဒီးတပျံၤဝဲဘၣ်, တဖုးဘၣ်လၢတၢ်မၤကွၢ်သ့ၣ်တဖၣ်အပူၤဘၣ်န့ၣ်လီၤ. ဆိုတော့ တၢ်လၢပမၤလိန့ၢ်တၢ်လၢစီၤဒၤနံးယ့လးအိၣ် လၢတၢ်ကီတၢ်ခဲအတၢ်ကွၢ်ဆၢၣ်မဲာ်အပူၤန့ၣ် မ့ၢ်တၢ်မနုၤလဲၣ်န့ၣ် သ့ၣ်ညါဝဲဒၣ် တၢ်ကီတၢ်ခဲ တၢ်မၤကွၢ်သ့ၣ်တဖၣ်လၢဘၣ်လဲၤခီဖျိဝဲသ့ၣ်တဖၣ်န့ၣ် မ့ၢ်ဒၣ်တၢ်အကံၢ်အလဲလီၤ. Sorry, မ့ၢ်ဒၣ်တၢ် ပကတဲလဲၣ် အကူသ့ၣ်တဖၣ်လီၤ. တၢ်အကူသ့ၣ်တဖၣ်လီၤ. မ့မ့ၢ်တၢ်အကံၢ်အလဲအီၤန့ၣ် မ့ၢ်ဒၣ် က ကစၢ်ယွၤန့ၣ်လီၤ. အဝဲဒၣ်သ့ၣ်ညါဝဲဒၣ်လီၤတံၢ်လီၤဆဲး. အဃိဒီးပကထံၣ်ဘၣ် စီၤပၤအိၣ်ဝဲဒၣ်သၢကလုာ်လၢပမ့ၢ်ဖးကွၢ်ဖဲန့ၣ်န့ၣ် တၢတကလုာ်န့ၣ်မ့ၢ်ဝဲဒၣ် စီၤပၤစီၤတၤရံယၤဝ့ၣ်, ခံခါတခါန့ၣ်မ့ၢ်ဝဲဒၣ် ခ့ယုၢ်, ခ့ယုၢ်န့ၣ် ဘၣ်တၢ်ပာ်အီၤဒ်အမ့ၢ် ဟီၣ်ခိၣ်အတၢ်ဖိတၢ်လံၤအစီၤပၤလီၤ. ဒီးသၢကလုာ်တကလုာ်လၢအမ့ၢ်ဝဲဒၣ်ကစၢ်ယွၤ လၢအမ့ၢ်ဝဲဒၣ်စီၤပၤခဲလၢာ်အစီၤပၤန့ၣ်လီၤ. စီၤပၤတၢတဂၤ တၤရံယၤဝ့ၣ် ဒ်အိၣ်ဒီးတၢ်သိၣ်တၢ်သီအဃိန့ၣ် ကဘၣ်မၤလၢပှဲၤဝဲဒၣ်အတၢ်သိၣ်တၢ်သီ ဒီးဒ်န့ၣ်အသိးလီၤ. စီၤပၤခံဂၤတဂၤ ခံခါတခါလၢအမ့ၢ်ဝဲဒၣ်ခ့ယုၢ်, ခ့ယုၢ်စ့ၢ်ကီး မ့ၢ်စီၤပၤလၢအိၣ်ဒီးဂံၢ်ဆူၣ်ဘါဆူၣ်, ခ့ယုၢ်သ့ၣ်တဖၣ်အံၤန့ၣ် မ့ၢ်ခ့ယုၢ်သ့ၣ်တဖၣ်လၢအ့ၣ်ဖီတၢ်, အ့ၣ်ဖီတၢ် လံာ်စီဆှံပာ်ဖျါဒၣ်လီၤတံၢ်လီၤဆဲးလီၤ. ဒီးသၢဂၤတဂၤလၢအမ့ၢ်ဝဲဒၣ် စီၤပၤခဲလၢာ်အစီၤပၤလၢကစၢ်ယွၤ လၢခံကတၢၢ် တၢ်ပူၤဖျဲးခဲလၢာ်ခဲဆ့ အခီၣ်ထံးခီၣ်ဘိပမ့ၢ်က့ၤကွၢ်က့ၤန့ၣ်ဒီး မ့ၢ်ဒၣ်တၢ်အက့အလဲလၢအမ့ၢ်ဝဲဒၣ်ကစၢ်ယွၤန့ၣ်လီၤ. အဃိဒီး အဝဲဒၣ်တအိၣ်မူဒ်တၢ်ဘၣ်အသးဘၣ်, တအိၣ်မူဝဲဒၣ်လၢတၢ်ပျံၤတၢ်ကီတၢ်ခဲသ့ၣ်တဖၣ်အပူၤဘၣ်. အဝဲဒၣ်အိၣ်မူလၢတၢ်ပျံၤယွၤ ဒီးတၢ်တိၢ်န့ၢ်ကစၢ်ယွၤအတၢ်မၤလိာ်သ့ၣ်တဖၣ်အပူၤအဃိန့ၣ်ဒီး ပကထံၣ်ဘၣ်လၢအဝဲဒၣ်ပူၤဖျဲးဝဲဒၣ်လၢတၢ်ကီတၢ်ခဲ တၢ်ပျံၤတၢ်ဖုးသ့ၣ်တဖၣ်အကျါန့ၣ်လီၤ. တၢ်ခံခါတခါ, တၢ်ခံခါတခါန့ၣ် ပမၤလိန့ၢ်တၢ်လၢစီၤဒၤနံးယ့လးအတၢ်အိၣ်မူလၢတၢ်ဒၤနံးယ့လးအဆၢဒိၣ် 6 ဒီး 1 ဆၢညါ ပမ့ၢ်က့ၤကွၢ်န့ၣ် ပမၤလိန့ၢ်ဘၣ်တၢ်မနုၤလဲၣ်န့ၣ် တၢ်နာ်, တၢ်နာ်, တၢ်နာ်တမံၤန့ၣ် မ့ၢ်တၢ်နာ်လၢအသန့ၤအသးလၢကစၢ်ယွၤထီဘိတဘိယူၢ်ဃီန့ၣ်လီၤ. ပဝဲသ့ၣ်တဖၣ်တဘျီဘျီ, တဘျီဘျီလၢပတၢ်အိၣ်မူန့ၣ် ပကသူၣ်လီၤ, ပကတိာ်ပာ်, ဒီးပကဆီလီၤပတၢ်အိၣ်မူလၢတၢ်အါမံၤအါမံၤအဖီခိၣ်လီၤ. တနီၤနီၤပကဆီလီၤလၢတၢ်ကူၣ်ဘၣ်ကူၣ်သ့အဖီခိၣ်, တနီၤနီၤပကဆီလီၤလၢကျိၣ်စ့အဖီခိၣ်, တနီၤနီၤပကသန့ၤပသးလၢပမိၢ်ပပၢ်, တနီၤနီၤပကသန့ၤပသးလၢတၢ်အဂုၤအဂၤသ့ၣ်တဖၣ်. ဘၣ်ဆၣ်သနာ်က့ ပမ့ၢ်က့ၤဖးကွၢ်က့ၤစီၤဒၤနံးယ့လးအတၢ်အိၣ်မူန့ၣ် အဝဲဒၣ် အတၢ်သန့ၤအီၤန့ၣ်မ့ၢ်ဒၣ် တၢ်နာ် ကစၢ်ယွၤန့ၣ်လီၤ. အဝဲဒၣ်ဆီလီၤအတၢ်အိၣ်မူ သူၣ်လီၤအတၢ်အိၣ်မူလၢတၢ်နာ်ကစၢ်ယွၤလၢလၢပှဲၤပှဲၤန့ၣ်လီၤ. အဃိဒီး ပမ့ၢ်က့ၤဖးကွၢ်က့ၤ အဝဲဒၣ်အတၢ်အိၣ်မူစ့ၢ်ကီးန့ၣ် လၢအစးကတည်းက အခီၣ်ထံးကတည်းကန့ၣ် ဘၣ်တၢ်သ့ၣ်ညါအီၤလၢအမ့ၢ်ပှၤတဂၤလၢအိၣ်ဒီးတၢ်သးကညီၤ, ပှၤလၢအသးကညီၤတၢ်သ့, ပှၤလၢအိၣ်ဒီးတၢ်နာ်လၢအဆူၣ်ဒိၣ်နီၢ်မးန့ၣ်လီၤ. အဃိဒီး ပသရၣ်ဒိၣ်တဲပျးပှၤထီဘိဒံးဘၣ် ပှၤဟဲဖီၣ်အီၤအဆၢကတီၢ်ခါဒၣ်လဲာ်န့ၣ် အဝဲဒၣ်လၢတၢ်တီၤလီၤလၢကစၢ်အခီၣ်ထံးမဲာ်ညါ လၢတၢ်ထုကဖၣ်ရ့ဒီးကစၢ်ယွၤအပူၤလီၤ. တၢ်နာ်ဒ်သိးအံၤန့ၣ် ပဘၣ်ဂုာ်ကျဲးစၢးမၤအီၤ, ပကဘၣ်ဂုာ်ကျဲးစၢးအိၣ်မူအီၤ, ဒ်တဟါညါအံၤပမၤလိန့ၢ်တၢ်အသိး, ပမ့ၢ်တအိၣ်ဒီးတၢ်နာ် ပမ့ၢ်တဆီလီၤပတၢ်အိၣ်မူလၢတၢ်နာ်ကစၢ်ယွၤလ့ၤတူၢ်လ့ၤတီၤဂၢၢ်ဂၢၢ်ကျၢၤကျၢၤအပူၤဘၣ်န့ၣ်ဒီး, တနံၤညါအံၤ ပကထူၣ်ဖျဲးလၢတၢ်ကီတၢ်ခဲ, ပကထူၣ်ဖျဲးလၢတၢ်မၤကွၢ်သ့ၣ်တဖၣ်အံၤ အသိးအကျါမ့ၢ်ကသ့ကစီဒီဧါန့ၣ် ပကဘၣ်ခံကွၢ်စီကွၢ်က့ၤကဒီးစ့ၢ်ကီးန့ၣ်လီၤ. အဃိဒီး ပထံၣ်ဘၣ်လၢအဝဲဒၣ်ခီဖျိလၢအိၣ်ဒီးတၢ်နာ်အဃိန့ၣ်, အိၣ်ဒီးတၢ်နာ်အဃိန့ၣ် မ့ၢ်အိၣ်ဘၣ်လၢခ့ယုၢ်အကပိာ်ပူၤ, ခ့ယုၢ်အပူၤဘၣ်ဆၣ်သနာ်က့ဒီး အဝဲမၤန့ၢ်ဝဲဒၣ် new situation. စရီ ယအဲၣ်ဒိးတဲလၢပှၤလၢအအိၣ်လၢကစၢ်ယွၤအပူၤ, ပှၤလၢအနာ်ကစၢ်ယွၤသ့ၣ်တဖၣ် ထီဘိတဘိယူၢ်ဃီ ကစၢ်ယွၤအိၣ်ဒီး a new plan, a new situation လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တၢ်ကီတၢ်ခဲအိၣ်, တၢ်ကွၢ်ဆၢၣ်မဲာ်အိၣ်, ဘၣ်ဆၣ် ကစၢ်ယွၤအိၣ်ဒီး new situation, တၢ်အသီတခါ, တၢ်အသီတခါ လၢကစၢ်ယွၤကတဲာ်ကတီၤန့ၣ် အိၣ်ထီဘိတဘိယူၢ်ဃီ. အဃိဒီး ကစၢ်ခရံာ်နီၢ်ကစၢ်တဲလီၤအသး ယဲဒၣ်အံၤ ယမ့ၢ်ကျဲတၢ်မ့ၢ်တၢ်တီဒီးတၢ်မူန့ၣ် တမ့ၢ်တဲဝဲနါစိၤဘၣ်. ပထံၣ်ဘၣ်သက်သေန့ၣ်တကွၢ် တနံၤညါအံၤလၢစီၤဒၤနံးယ့လးအတၢ်အိၣ်မူန့ၣ်လီၤ. ပှၤအါဂၤ, ပှၤအါဂၤတမ့ၢ်ဘၣ် ဘၣ်သ့ၣ်သ့ၣ် ဖဲန့ၣ်အဆၢကတီၢ် ပမ့ၢ်အိၣ်ဖဲန့ၣ်စ့ၢ်ကီး ပမ့ၢ်အိၣ်လၢဘၤဘူၤလိၣ်ဖဲန့ၣ်န့ၣ် ပကဆိကမိၣ်သွားပြီ, လဲၤအံၤ, ဒၤနံးယ့လးအတၢ်အိၣ်မူဒုးဝံၤလံ ကတၢၢ်လံ, ပကဆိကမိၣ်ဒ်န့ၣ်ခဲလၢာ်လီၤ. ဘၣ်ဆၣ် တကတၢၢ်ဘၣ်, လၢကစၢ်ယွၤအအိၣ်န့ၣ် new situation, new plan သ့ၣ်တဖၣ်အိၣ်ဝဲထီဘိတဘိယူၢ်ဃီန့ၣ်လီၤ. အဃိဒီး ပှၤတနီၤနီၤ ဖဲလၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ဖဲလၢပဘၣ်ကွၢ်ဆၢၣ်မဲာ်တၢ်ကွၢ်ဆၢၣ်မဲာ်အကလုာ်ကလုာ်မျိုးမျိုးအဆၢကတီၢ်န့ၣ် ဘၣ်သ့ၣ်သ့ၣ်ကသူကွၢ်ပှၤ, Is God able? ကစၢ်ယွၤ ဘုရားသခင် တတ်နိုင်ရဲ့လား, သေချာလား? အခက်အခဲ ကြုံနေရတဲ့အချိန်မှာ သင့်ရဲ့ဘုရားသခင် တတ်နိုင်တယ်ဆိုတာ သေချာရဲ့လား? နကစၢ်မၤသ့န့ၣ်လီၤတံၢ်ကစီဒီဧါ. ခ့ယုၢ်လၢအ့ၣ်ဖီတၢ် စီၤဒၤနံးယ့လးဒီးတၢ်ပူၤ, ဃ့ၢ်တသ့ဘၣ်, မၤမနုၤမးတသ့ဘၣ်, လီၤတံၢ်ကစီဒီဧါ, ကစၢ်ယွၤမၤဝဲသ့. တလိၣ်လၢယစံးဆၢဘၣ် ပဝဲကိးဂၤဒဲး ပသ့ၣ်ညါလီၤ. God is able, ကစၢ်ယွၤမၤဝဲန့ၢ်, ကစၢ်ယွၤမၤဝဲန့ၢ်, ဘၣ်မနုၤအဃိသတးလဲၣ်, တၢ်အဒိအတဲာ်တၢ်အုၣ်သးသ့ၣ်တဖၣ် အိၣ်ဝဲဒၣ်လၢလၢပှဲၤပှဲၤ လၢစီၤဒၤနံးယ့လးအတၢ်အိၣ်မူအပူၤလၢတဟါအံၤပမၤလိန့ၣ်လီၤ. အဃိဒီး ပမ့ၢ်ကွၢ်လၢလံာ်ဒၤနံးယ့လးအဆၢဒိၣ် 6 အဆၢဖိ 20 ဖဲန့ၣ်န့ၣ် တဲဝဲဒၣ် ဒီးတုၤအအိၣ်ဘူးဒီးတၢ်ပူၤဒီး ကိးထီၣ်လၢကလုာ်ဖးဒိၣ်ဆူစီၤဒၤနံးယ့လးအအိၣ်လီၤ. စီၤပၤကတိၤတၢ်ဒီးစံးလၢစီၤဒၤနံးယ့လး, ကစၢ်လၢအမူဝဲတဂၤအခ့အပှၤစီၤဒၤနံးယ့လးဧၢ, နကစၢ်လၢနမၤအတၢ်တထံၣ်ဃီန့ၣ် မၤပူၤမၤဖျဲးနၤလၢခ့ယုၢ်တဖၣ် သ့စ့ၢ်ကီးဧါ. အဝဲသံကွၢ်ဝဲ ဒ်သိးမ့ၢ်ကပသံကွၢ်အသိးလီၤ. Is God able? ဘုရားသခင် တတ်နိုင်ရဲ့လား? စီၤဒၤနံးယ့လးအတၢ်စံးဆၢမ့ၢ်ဒၣ်ယိယိဖိလီၤ, ယိယိဖိလီၤ. ကစၢ်မၤဝဲသ့န့ၣ်လီၤ. Yes, ဝံၤလီၤ. တၢ်အဆၢရှဲရှဲပျီပျီဝဲလီၤ. Yes, ဝံၤလီၤ. ကစၢ်မၤဝဲသ့, လိၣ်ဒၣ်လၢနဲ နကအိၣ်လၢနတၢ်စူၢ်တၢ်နာ်လၢနတၢ်သန့ၤနသးလၢကစၢ်ယွၤ, နကအိၣ်လၢအဝဲဒၣ်အပူၤထီဘိတဘိယူၢ်ဃီန့ၣ်လီၤ. လၢနဂီၢ်န့ၣ် a new situation အိၣ်ဝဲဒၣ်ထီဘိတဘိယူၢ်ဃီန့ၣ်လီၤ. တၢ်သၢခါတခါဒီးအကတၢၢ်တခါန့ၣ်လီၤ. တၢ်သၢခါတခါအကတၢၢ် ပထံၣ်ဘၣ်လၢစီၤဒၤနံးယ့လးလၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်လၢအိၣ်လၢခ့ယုၢ်အပူၤအဆၢကတီၢ်န့ၣ် တၢ်လၢပထံၣ်ဖျါ ဖျိဖျိဖျါဖျါလၢပဖးဒၤနံးယ့လးအဆၢဒိၣ် 6 အပူၤန့ၣ် တၢ်မနုၤလဲၣ်န့ၣ်မ့ၢ်ဝဲဒၣ် power, တၢ်စိတၢ်ကမီၤ, တၢ်စိတၢ်ကမီၤ, တၢ်စိတၢ်ကမီၤတမံၤအံၤန့ၣ် တမ့ၢ်လၢအိၣ်ဒီးစီၤဒၤနံးယ့လးဘၣ်. မ့မ့ၢ်တခီ စီၤဒၤနံးယ့လး ခီဖျိလၢအဝဲဒၣ်သန့ၤအသးလၢကစၢ်ယွၤ, စီၤဒၤနံးယ့လး ဘါထုကဖၣ်တၢ်လၢကစၢ်ယွၤအအိၣ်, စီၤဒၤနံးယ့လးအဝဲဒၣ်နာ်ကစၢ်ယွၤအဃိန့ၣ် ပထံၣ်ဘၣ်လၢကစၢ်ယွၤအစိကမီၤသ့ၣ်တဖၣ်အံၤန့ၣ် အိၣ်လၢအပူၤ, အိၣ်လၢအပူၤ, ဒီးတၢ်စိတၢ်ကမီၤသ့ၣ်တဖၣ်အံၤလီၤ. ပာ်ဖျါထီၣ်ဝဲဒၣ်ကစၢ်ယွၤအလၤကပီၤ, ဒီးတၢ်ဂ့ၢ်တခါအံၤလီၤ. ကဲထီၣ်က့ၤတၢ်အုၣ်သးလၢပှၤလၢအထံၣ်ဘၣ်တၢ်, ပှၤလၢအနၢ်ဟူတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤအဂီၢ်စ့ၢ်ကီးန့ၣ်လီၤ. စီၤပၤစီၤဒၤရံယဝ့ၣ် လၢခံကတၢၢ်ပမ့ၢ်ကွၢ်န့ၣ် အဝဲဒၣ်အုၣ်အသးလၢလၢပှဲၤပှဲၤ, ကိးဖှိၣ်ဝဲဒၣ်အပှၤသ့ၣ်တဖၣ်, ဒီးတဲဝဲဒၣ်လၢ တၢ်လၢ စီၤဒၤနံးယ့လးအကစၢ်န့ၣ် မ့ၢ်ကစၢ်လၢအမူဝဲ, ဒီးအိၣ်ဝဲဆိးဝဲလီၤထူလီၤယိာ်, ဒီးအဘီအမုၢ်တတုၤလၢတၢ်ဟးဂီၤဘၣ်, ဒီးကပၢဝဲတုၤအကတၢၢ်လီၤ. ကဲထီၣ်က့ၤတၢ်အုၣ်သးလၢပှၤလၢအထံၣ်ဘၣ်, ဒီးပှၤလၢနၢ်ဟူဘၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤအဂီၢ်စ့ၢ်ကီးန့ၣ်လီၤ. အဃိဒီး တဟါညါအံၤန့ၣ်, တဟါညါအံၤန့ၣ် ယအဲၣ်ဒိးက့ၤဆိးက့ၤလၢခံကတၢၢ်, ယအဲၣ်ဒိးက့ၤကျၢၢ်တံၢ်က့ၤ တၢ်ကတိၤလၢခံန့ၣ်ဒ်အံၤန့ၣ်လီၤ. လၢပကမၤဟးဂီၤကွံာ်ဝဲဒၣ် ပတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်, ဒ်အခဲအံၤန့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကအိၣ်ဒီးတၢ်ကီတၢ်ခဲအမျိုးမျိုးလီၤ. တနီၤနီၤလၢတၢ်ကူၣ်ဘၣ်ကူၣ်သ့ ကဃုဝဲအဂီၢ်န့ၣ် အိၣ်ဒီးတၢ်ကီတၢ်ခဲ တၢ်တံာ်တာ်အိၣ်, လီၤဂာ်ဒ်သိးဒီးဒၣ် ပလီၤဘၣ်လၢခ့ယုၢ်အကပူၤပူၤလီၤ. ပကတိၤတၢ်မဲာ်ညါဒီးတိၤတန့ၢ်, ပကဘၣ်မၤဒ်လဲၣ်ပတသ့ၣ်ညါဘၣ်. ဒ်န့ၣ်အသိးလၢပဝဲတနီၤနီၤစ့ၢ်ကီးလၢ တၢ်ဖံးတၢ်မၤအပူၤန့ၣ် ပကအိၣ်ဒီးတၢ်ကီတၢ်ခဲတၢ်ကွၢ်ဆၢၣ်မဲာ်, ပဝဲတနီၤနီၤလၢပတၢ်အိၣ်မူ ခီဖျိလၢ ပဆိကမိၣ်အသိးတကဲထီၣ်အဃိသတးန့ၣ် တဘျီဘျီ ပသးကလီၤဘှံးလီၤတီၤ လီၤဘှံးလီၤဘှါဒီး ပကဆိကမိၣ်ကူၣ်ထီၣ်တၢ်အမျိုးမျိုး လၢပတၢ်အိၣ်မူအပူၤန့ၣ်လီၤ. သ့ၣ်နီၣ်ထီၣ်က့ၤ စီၤဒၤနံးယ့လးအတၢ်အိၣ်မူ နာ်န့ၢ်ပဝဲကိးဂၤဒဲးလီၤ. ပဝဲအခဲအံၤ ပမ့ၢ်ဃ့ၢ်န့ၣ် ပကျဲအိၣ်ဒံး, ပမ့ၢ်မၤတၢ်ဖံးတၢ်မၤအဂုၤအဂၤပမၤသ့, စီၤဒၤနံးယ့လးမၤတၢ်မနုၤမးတသ့ဘၣ်, အိၣ်ဒၣ်လၢတၢ်ပူၤလီၤ. အိၣ်ဒီးခ့ယုၢ်သ့ၣ်တဖၣ်, အဝဲဒီးခ့ယုၢ် ဒီးကစၢ်ယွၤလီၤ. တနံၤညါအံၤ တၢ်ကီတၢ်ခဲသ့ၣ်တဖၣ် ပကမၤကတၢၢ်ကွံာ်အီၤ, ပကမၤထီၣ်တဲာ်အီၤ, ဒီးပကမၤရှဲပျီအီၤအဂီၢ်န့ၣ် လၢပဂံၢ်ပဘါဒုတသ့ဘၣ်. ပဝဲသူၣ်ဘီၣ်သးစၢ်သ့ၣ်တဖၣ် လၢပဂံၢ်ပဘါဒုတသ့ဘၣ်. ဘၣ်ဆၣ်သနာ်က့ သ့ဝဲဒၣ်တမံၤဒဲး, သ့ဝဲဒၣ်တမံၤ လၢတၢ်စိတၢ်ကမီၤလၢဟဲလၢကစၢ်ယွၤန့ၣ်လီၤ. ပဂံၢ်ပဘါဒုတသ့ဘၣ်, သ့ဝဲဒၣ်လၢတၢ်စိတၢ်ကမီၤလၢဟဲခီဖျိလၢကစၢ်ယွၤန့ၣ်လီၤ. အဃိဒီးတၢ်ဂ့ၢ်တၢတဘီ လၢအသိၣ်လိပှၤ တၢ်ကီတၢ်ခဲသ့ၣ်တဖၣ် တဘၣ်ပာ်အီၤဒ်တၢ်ကီတၢ်ခဲ, တဘၣ်ထံၣ်အီၤဒ်အမ့ၢ်တၢ်ကီတၢ်ခဲတဂ့ၤ. တုၤမ့ၢ်ပထံၣ်အီၤ ပပာ်အီၤဒ်အမ့ၢ်တၢ်ကီတၢ်ခဲအဃိန့ၣ် အန့ၣ်ပဆှံ, ပဆှံ. ပပာ်အီၤဒ်အမ့ၢ်တၢ်ကီတၢ်ခဲအဃိဒီးပရှုံးလံ. အဃိဒီးတဘၣ်ပာ်ဒ်တၢ်ကီတၢ်ခဲတဂ့ၤ, တဘၣ်ပာ်ဒ်တၢ်လီၤပျံၤလီၤဖုးတဂ့ၤ. ခံခါတခါန့ၣ် faith အိၣ်ဒီးတၢ်နာ်ကစၢ်ယွၤလၢလၢပှဲၤပှဲၤ ဒီးသန့ၤသုသးလၢကစၢ်ယွၤန့ၣ်တက့ၢ်. သၢခါတခါန့ၣ်မ့ၢ်ဒၣ် power လီၤ. Power ခီဖျိလၢနသန့ၤနသးလၢကစၢ်ယွၤ, ခီဖျိလၢနအိၣ်ဒီးတၢ်ရ့လိာ်နသးဒီးကစၢ်ယွၤအဃိန့ၣ်ဒီး ကစၢ်ယွၤအတၢ်ကတဲာ်ကတီၤလၢနဂီၢ်လၢအမ့ၢ်ဝဲဒၣ် new situation န့ၣ် အိၣ်ဝဲဒၣ်ထီဘိတဘိယူၢ်ဃီန့ၣ်လီၤ. နတအိၣ်ဘၣ်လၢ situation တခါအံၤဘၣ်. အဝဲဒၣ်ကကတဲာ်ကတီၤနၤလၢ new situation လၢနတၢ်အိၣ်မူအဂီၢ်စ့ၢ်ကီးန့ၣ်လီၤ. အဃိဒီး တၢ်ဂ့ၢ်သၢဘီလီၤ. တၢ်ဂ့ၢ်သၢဘီလီၤ. တၢ်ဂ့ၢ်သၢဘီလၢပမၤလိအီၤအံၤ ပမ့ၢ်စိာ်မူစိာ်ဂဲၤအီၤလၢပတၢ်အိၣ်မူပူၤန့ၣ်ဒီး တဘၣ်တဲလၢခ့ယုၢ်တဂ့ၤ, တၢ်အဂုၤအဂၤသ့ၣ်တဖၣ် ဘီၣ်သိၣ်ဧါ, ဒီးကဆီဧါ, တၢ်ကီတၢ်ခဲအဂုၤအဂၤသ့ၣ်တဖၣ်ကဟဲဒၣ်ဝဲ, ပမၤနၢၤအီၤညီညီဝါဝါသ့, ခီဖျိလၢပအိၣ်ဒီးယွၤအစိကမီၤလၢပပူၤအဃိန့ၣ်လီၤ. အဃိဒီးတဟါညါအံၤ ဒ်စီၤဒၤနံးယ့လးပူၤဖျဲးလၢခ့ယုၢ်အပူၤ ဒ်ပစံးတၢ်အသိး ပူၤဖျဲးလၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်တၢ်မၤကွၢ်သ့ၣ်တဖၣ်အသိးန့ၣ် ယဆၢစ့ၢ်ကီးလၢပဝဲသူၣ်ဘီၣ်သးစၢ်ကိးဂၤဒဲး ပကပူၤဖျဲး ပကထူၣ်ဖျဲးထီၣ်က့ၤလၢ ကယဲၢ်မ့ၢ်ပတၢ်ကီတၢ်ခဲ, ကယဲၢ်မ့ၢ်ပတၢ်ဆိကမိၣ်ဆိကမးလၢအတဂ့ၤတဝါသ့ၣ်တဖၣ်, ဒီးကယဲၢ်မ့ၢ်တၢ်လၢတဘၣ်ကစၢ်ယွၤအသးသ့ၣ်တဖၣ် လၢပတၢ်အိၣ်မူပူၤ, ဒီးတုၤတၢ်လၢတၢ်ပှဲၤတစုန့ၣ်တက့ၢ်. လံာ်စီဆှံအဆၢ လံာ်တၢ်နံၤယ့လးအဆၢဒိၣ် 6 အဆၢဖိ 23 န့ၣ်လီၤ. မ်ကစၢ်ဆိၣ်ဂ့ၤက့ၤ သူၣ်ဘီၣ်သးစၢ်ကိးဂၤဒဲး, ဒီးယွၤအပှၤမုၣ်ကိးဂၤဒဲး, ဒီးဆိၣ်ဂ့ၤစ့ၢ်ကီး ပမုၢ်ဂၢ်ဖါတံၢ်ဖံဖု ခိၣ်နၢ်သရၣ်သရၣ်မုၣ်သ့ၣ်တဖၣ် လၢဘူၣ်သကိးဘါသကိးတၢ် လၢ Zoom လၢ Facebook လၢ YouTube သ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.